ကဲ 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 ဟါလၢအဂ့ၤ ထံဖိကီၢ်ဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢပယီၤအ BBC တၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ယကတဲဆိဘၣ်စၢၤလၢပယီၤ BBC ပာ်ဖျါထီၣ်ဝဲဒၣ်, ဘၣ်ဆၣ်နာ်က့ဒီးန့ၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ် ဖဲမုၢ်ကၢၤ ယထံၣ်လၢယိၤအတၢ်ကစီၣ် post လီၤဝဲဒၣ်စ့ၢ်ကီး အတလိၤလိာ်သးဒီးပယီၤပာ်ဖျါဝဲဒၣ်ဘၣ်. ပယီၤပာ်ဖျါတမျိုး, လၢယိၤအတၢ်ကစီၣ်န့ၣ် ပာ်ဖျါကဒီးဝဲဒၣ်တမျိုး. ကဲ ပကလဲၤကွၢ်ဆိလၢပယီၤ BBC လၢပယီၤသုးခိၣ်သုးနၢ်သ့ၣ်တဖၣ်ပာ်ဖျါဝဲဒၣ် တဲဝဲဒၣ်ဘၣ်ဃးဒီးကဘီယူၤ လၢအလီၤမၢ်တဘ့ၣ်အဂ့ၢ်အကျိၤကကလဲၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ခီဖျိကွဲးဃာ်ဝဲဒၣ်လၢပယီၤကျိာ်န့ၣ်ဒီး တ့ၢ်သကိးလၢအဲၣ်ဘၣ်ယၤတဂၤ, အပူၤကွံာ်လၢညါအဝဲမၤစၢၤယၤလၢတၢ်ကစီၣ်ထီဘိ ဒီးတဝီညါအဝဲမၤစၢၤကဒီးယၤ, ကွဲးဒုးကဲထီၣ်န့ၢ်ဒၣ်ကယၤလၢပှၤကညီအကျိာ်န့ၣ်လီၤ. ပကလဲၤကွၢ်ဆိ လၢပယီၤပဒိၣ်တကပၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးကဘီယူၤတဘ့ၣ်အတၢ်လီၤတဲာ်အဂ့ၢ်အကျိၤန့ၣ်လီၤ. တၢ်ကစီၣ်ခိၣ်တီကွဲးဝဲဒၣ် ပယီၤကဘီယူၤဒုးသုးတဘ့ၣ် လီၤမၢ်အဖၢမုၢ်, ဖဲ BBC ပယီၤကွဲးဝဲဒၣ်ခါန့ၣ် လီၤမၢ်အဖၢမုၢ်ခါအံၤ ဘၣ်တၢ်ထံၣ်န့ၢ်လံ ခဲကီးမးယကတဲအါထီၣ်, ကွဲးဝဲဒၣ်ကကအံၤ, ကဘီယူၤဒုးသုးတဘ့ၣ် ဖဲအဂဲၤလိအသးလၢတၢ်လဲၤယံၤ ဒီးယူၤဝ့ၤဝီၤဝဲအဆၢကတီၢ်သတူၢ်ကလာ် လီၤမၢ်ကွံာ်ဝဲလၢ radar အပူၤ, ဒီးတၢ်ဆဲးကျိးပျီၣ်တဲာ်ကွံာ်ဝဲဒၣ်န့ၣ် သုးကီၣ်ကးထုးထီၣ်ပာ်ဖျါဝဲဒၣ်ဖဲ လါယူၤလံ 3 သီန့ၣ်လီၤ. ပယီၤသုးပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤ, တဲဝဲဒၣ်လၢကဘီယူၤဝဲန့ၣ် မ့ၢ်ကဘီယူၤလၢအယူၤလိသးလီၤ. ယူၤလိအဃိန့ၣ်ဒီး မ့ၢ်လဲၤဖဲလဲၣ်လဲၤဖဲလဲၣ်န့ၣ် တဲဝဲဒၣ်လီၤမၢ်ကွံာ်ဝဲဒၣ်လၢ radar အပူၤ, တၢ်ဆဲးကျိးသ့ၣ်တဖၣ်သီၣ်တဲာ်ကွံာ်ဝဲဒၣ်န့ၣ်လီၤ. တိၢ်န့ၢ်ဃာ် ပယီၤသုးပှၤဘၣ်မူဘၣ်ဒါတဲဝဲဒၣ်လၢအယူၤလိ တဲဝဲဒၣ်ကကန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လါယူၤလံ 1 သီ ဟါခီတကပၤ န့ၣ်ပံၤဒီး မုၢ်ထီၣ်ကလံၤထံးတကပၤ တၢ်ဒ့ၣ်စၢၤစီၤစုၤယံၤဝဲ 130 kilometer သတူၢ်ကလာ် မူခိၣ်ကလံၤသီၣ်ဂီၤတဂ့ၤဘၣ်နးဒိၣ်မးအဃိ လီၤမၢ်ကွံာ်ဝဲလၢ radar အပူၤန့ၣ် စံးဝဲဒၣ်န့ၣ်လီၤ. အစ့ဟးဂီၤ မ့တမ့ၢ် မူခိၣ်ကလံၤသီၣ်ဂီၤ ဘၣ်နးဒိၣ်မးအဃိ ကဲထီၣ်သ့လီၤန့ၣ် သုးတဲဝဲန့ၣ်လီၤ. အဝဲန့ၣ်ဒီး တၢ်လီၤမၢ်တဘျီညါအံၤန့ၣ် ပယီၤသုးတဲဝဲဒၣ်လၢကဘီယူၤတဘ့ၣ်အံၤန့ၣ် ဘၣ်တဘၣ် အဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ်မူခိၣ်ကလံၤသီၣ်ဂီၤစူၤ နးဒိၣ်မး ကလံၤဟဲကလံၤမုၢ် အဃိသတးဒီးန့ၣ် တဲဝဲဒၣ်ဘၣ်တဘၣ်လၢ ကဘီယူၤဝဲန့ၣ်ဒီး ကဘၣ်သဂၢၢ်ဘၣ်ဖုးဒီး ကလံၤသီၣ်ဂီၤသ့ၣ်သ့ၣ်ဧါ, မ့တမ့ၢ်ဘၣ်ဃီန့ၣ်ဒီး မ့ၢ်အစ့ဟးဂီၤ ဖဲအဝဲယူၤလိအဆၢကတီၢ်ခီဧါ, ပယီၤသုးဒုးကဲထီၣ်ဝဲဒၣ်တၢ်သံကွၢ်ကကန့ၣ်, တၢ်ဂ့ၢ်တၢ်ကျိၤလၢကဘီယူၤတဘ့ၣ်ယူၤလိအသးဒီးအလီၤမၢ်န့ၣ် လၢလါထီၣ် 1 သီ မုၢ်ဟါလီၤတကပၤလံ. ပယီၤသုးဟဲက့ၤပာ်ဖျါထီၣ်ဝဲဒၣ်ဖဲ လါထီၣ် 3 သီတနံၤညါအံၤ ဖဲဂီၤခီအဆၢကတီၢ်ခါန့ၣ်လီၤ. ပယီၤသုးတဲဝဲဒၣ်လၢအယူၤလိ, ယိၤတဲဝဲဒၣ်လၢ เครื่องบินฝึกหัด ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲ စးထီၣ်ဖဲတၢ်ဆဲးကျိးဆဲးကျၢသီၣ်တဲာ်အလီၢ်ဟီၣ်ကဝီၤန့ၣ် မူခိၣ်ကလံၤသီၣ်ဂီၤတဂ့ၤဘၣ်နး သနာ်က့ ပှၤမၤစၢၤတၢ်ကရူၢ်ကရၢတဖၣ် ပပျဲလီၤအီၤ ဒီးဟးဃုဝဲဒၣ်န့ၣ် သုးကီၣ်ကးအတၢ်ပာ်ဖျါအပူၤ ပာ်ဖျါဃုာ်ဝဲဒၣ်န့ၣ်လီၤ. တဲဝဲဒၣ်ဖဲကဘီယူၤလီၤတဲာ်အလီၢ်န့ၣ်ဒီး မူခိၣ်ကလံၤသီၣ်ဂီၤသ့ၣ်တဖၣ် နးနးကျံၤကျံၤတဂ့ၤဘၣ်. အဃိသတးဒီးန့ၣ်ဒီး အဝဲပျၢ်လီၤဝဲဒၣ်ပှၤလၢအလူၤမၤစၢၤတၢ်သ့ၣ်တဖၣ် ဟးဃုဝဲဒၣ်ကဘီယူၤတဘ့ၣ်အံၤ အဖၢမုၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်ကဘီယူၤဒုးသုးလၢအလီၤမၢ် ခဲကနံၣ်အံၤန့ၣ် အကလုာ်မနုၤလဲၣ်န့ၣ် သုးကီၣ်ကးတတဲဝဲဒၣ်ဘၣ်. ဘၣ်ဆၣ်သနာ်က့ ပယီၤသုးသူဝဲကဘီယူၤ စိၤတလၢဝဲ လွံၢ်စိၤတစိၤ လၢ Russia ထုးထီၣ်ဝဲဒၣ် မ့ၢ်ဝဲ Su-30 ကဘီယူၤ အကတၢၢ်တဲဝဲဒၣ်မ့ၢ်ဝဲကဘီယူၤလၢအသးနံၣ်တလၢအံၤ ထံလီၢ်ကီၢ်ပူၤ တၢ်ဒုးပယီၤသူဝဲအဖၢမုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ကဘီယူၤတဘ့ၣ်အံၤ မ့ၢ်ဘၣ်တဲန့ၣ်ဒုး ကိးဝဲဒၣ် Su-30 လၢယိၤ မ့ၢ်ဝဲဒၣ်ကဘီယူၤဟဲလၢ Russia ဒီးမ့ၢ်ဝဲကဘီယူၤလၢအဒ့အီၤန့ၣ်သုန့ၣ် အမုၢ်နံၤမုၢ်သီတလၢလံ. မ့မ့ၢ်လၢထံဂုၤကီၢ်ဂၤန့ၣ်ဒုး ပှၤတသူလၢၤဘၣ်, ပှၤပာ်အိၣ်ဘှံးက့ၤလံ. အစဲးဖီကဟၣ်ဒီး ကဂ့ၤဒုကဂ့ၤဒံး ဘၣ်ဆၣ်နာ်က့ဒီး အဝဲ တကြၢးလၢကဘၣ်တၢ်သူအီၤလၢၤဘၣ် မ့ၢ်တဲလိၤလိၤ, အဒံးဆ့မဒုမတၤဒီး နယူၤဝ့ၢ်ယူၤဝီၤ မ့ၢ်ခွံမ့ၢ်ခိၣ် မ့ၢ်ခွံမ့ၢ်ခိၣ်လၢန့ၢ်ဘၣ်ဘၣ်အဒံးကါဘၣ်ဖုးတ့ၢ်ဧါ, မ့မ့ၢ်ဘၣ်ခီန့ၣ်ဒီးမ့ၢ် ကကဲထီၣ်ဘၣ်ဖုးတၢ်ဘၣ်ယိၣ်, အဃိန့ၣ်ဒီး ပှၤမ့မ့ၢ်လၢပှၤဂုၤပှၤဂၤလၢထံကီၢ်လၢ အလဲၤထီၣ်လဲၤထီန့ၣ်ဒုး ပာ်အိၣ်ဘှံးဝဲဒၣ်လံ တသူဝဲဒၣ်လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ ဟဲသးခီဖျိလၢကီၢ်ပယီၤ အတၢ်အိၣ်သးန့ၣ်ဒုး ယဆိကမိၣ်ဒၣ်လၢပနၢ်ပၢၢ်သ့လီၤ. အတံၤအီၤနာ်က့ နီၢ်မ့ၢ်လဲၤဒုးသူဝဲဒၣ်ဒံးကန့ၣ်ဧါသၢ, အဝဲန့ၣ်ဒီး ပယီၤ RBBC အဝဲပာ်ဖျါထီၣ်ဝဲဒၣ် လၢကဘီယူၤဝဲန့ၣ် ပှၤနီၣ်လိတၢ်န့ၣ် လဲၤနီၣ်လိဝဲဒၣ် ဝံၤဘျီန့ၣ်ဒီး ဘၣ်သဂၢၢ်ဒီး ကလံၤသီၣ်ဂီၤလၢတဂ့ၤဘၣ် လီၤတဲာ် မ့မ့ၢ်ဘၣ်ခီန့ၣ် အစဲးဖီကဟၣ် ကဘၣ်ဒိဘၣ်ထံးဘၣ်ဖုး ကလီၤတဲာ်ကွံာ်ဝဲဒၣ်သ့န့ၣ်လီၤ. ကဲ လၢယိၤအတၢ်ကစီၣ် လၢ Amazon News အဝဲကွဲးဖျါထီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တစဲးဖိစ့ၢ်ကီးနၤဧၢ ဒီပုၢ်ဒီဝဲၢ်သ့ၣ် ကွဲးဝဲဒၣ်တထီဘၣ်. Amazon News န့ၣ် post လီၤဝဲဒၣ်ဖဲ အပူၤကွံာ် 27 ပနံးလီၤ. 27 ပနံးန့ၣ် ဖဲယဆ့ၣ်နီၤဖးတၢ်ခါအံၤန့ၣ် မုၢ်ဃ့ၢ်လီၤ 4 နၣ်ရံၣ် 27 ပနံး, အခီပညီန့ၣ်ဒီး Amazon News post လီၤဝဲဒၣ် တၢ်ဂ့ၢ်လၢကဘီယူၤလီၤတဲာ်တခါအံၤ ဖဲအပူၤကွံာ် 4 နၣ်ရံၣ်အံၤန့ၣ်လီၤ. ကဲ အဝဲကွဲးဝဲဒၣ်ဖုၣ်ဖုၣ်ကိာ်ဖိ တဲဝဲဒၣ် กองกำลังป้องกันแห่งชาติกะเหรี่ยง KNDF တဲဝဲဒၣ် ကရ့ၣ်နံၤအသုးလၢ KNDF တကပၤန့ၣ် พบเครื่องบินกองทัพอากาศเมียนมา ထံၣ်ဝဲဒၣ် ပယီၤအကဘီယူၤဒုးသုးတဘ့ၣ် ที่ถูกส่งมาโจมตีกองกำลังผสมกะเหรี่ยง တဲဝဲဒၣ်ကဘီယူၤဝဲအံၤန့ၣ် KNDF တဲဝဲဒၣ်လၢဘၣ်တၢ်ဆှၢဃီၤအီၤ လၢကဟဲတၢၤလီၤဝဲဒၣ်မ့ၣ်ပိၢ် ဖဲတၢ်ဒုးလၢကရ့ၣ်နံၤဒုးလီၤဝဲဒၣ်အသးဒီးပယီၤသုးအဆၢကတီၢ်ခါန့ၣ်လီၤ. တဲဝဲဒၣ်ဖဲန့ၣ်အခါန့ၣ်ဒီး ขณะปฏิบัติการยึดค่ายทหารเมียนมาที่ค่ายผาซอง တဲဝဲဒၣ်ဖဲန့ၣ်အခါန့ၣ် ကရ့ၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤခးဝဲဒၣ်ပယီၤအသုးကလၢၤဖဲဖးစီတၢ်လီၢ်, ဒီးကဘီယူၤအဝဲန့ၣ် တဲဝဲဒၣ် ตกในพื้นที่ทิศตะวันตกเฉียงใต้ของเมืองผาซอง อยู่ အတၢ်ကစီၣ် Amazon News န့ၣ် ကွဲးဝဲဒၣ်ကကန့ၣ်, တဲဝဲဒၣ်ကဘီယူၤအဝဲအံၤန့ၣ် လီၤတဲာ်ဝဲဒၣ်လၢဖးစီအဝ့ၢ်မုၢ်နုာ် ကလံၤ ကလံၤထံးတကပၤန့ၣ်လီၤ. မ့ၢ်ဧါ ကလံၤထံးနီၤ မုၢ်နုာ်ကလံၤထံးတကပၤန့ၣ်လီၤ. ဒီးအဝဲဒိလီၤဃာ်ဝဲဒၣ်ဒီးတၢ်ဂီၤအိၣ်ဝဲဒၣ် တဘ့ၣ်ခံဘ့ၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဃုဘ့ၣ် အဝဲဖီၣ်လီၤဃာ်ဝဲဒၣ်ဒီး တၢ်ဂီၤခဲလၢာ်ဃုဘ့ၣ်န့ၣ်လီၤ. အဝဲန့ၣ် လၢ KNDF တကပၤ ပာ်ဖျါဝဲ အခီပညီန့ၣ်ဒီး KNDF တဲဝဲဒၣ်လၢပမ့ၢ်ကတိၤတၢ်ကတိၤလၢပနၢ်ပၢၢ်အီၤညီညီန့ၣ်ဒီး တဲဝဲဒၣ်ပယီၤကဘီဒုးသုးတဘ့ၣ်အံၤ ဘၣ်တၢ်ဆှၢဃီၤအီၤ လၢအသုဝဲသ့ၣ်တဖၣ်ကဟဲဟူးဂဲၤဝဲဒၣ် လၢတၢ်လီၢ်လၢကရ့ၣ်နံၤအတၢ်လီၢ် ဘၣ်မနုၤအဃိသတးလဲၣ် အဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် ကရ့ၣ်နံၤအသုးန့ၣ်ဒီး နုာ်လီၤခးဝဲဒၣ်ပယီၤအသုးလၢအအိၣ်လၢဖးစီအဝ့ၢ် အဃိသတးဒီး တဲဝဲဒၣ်ကဘီယူၤဝဲအံၤန့ၣ် ဘၣ်တဘၣ်ကဟဲတၢၤလီၤဝဲဒၣ်မ့ၣ်ပိၢ် ကဟဲဒုးစၢၤဝဲဒၣ်တၢ် ဖဲတၢ်လီၢ်အဝဲန့ၣ်န့ၣ်လီၤ. အဃိသတးန့ၣ်ဒီး လဲၤလီၤတဲာ်ဝဲဒၣ်န့ၣ်လီၤ. ကရ့ၣ်နံၤဒုးတကွဲးဒုးတတဲဖျါဒုးတတဲဖျါဝဲဒၣ်လၢ အသုဝဲခးလီၤတဲာ်ဝဲဒၣ်စ့ၢ်ကီးဘၣ် တဲဝဲဒၣ်လၢအတၢ်လီၤတဲာ်န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး အဝဲန့ၣ် လၢကရ့ၣ်နံၤ KNDF ပာ်ဖျါဝဲ ဒီးပယီၤပာ်ဖျါဝဲတလိၤဘၣ်. ပယီၤပာ်ဖျါလၢတဲဝဲ အယူၤလိ ဝံၤဘျီန့ၣ်ဒီး အလီၤမၢ်ကွံာ်လၢ radar ပူၤ ဘၣ်တဘၣ်အစဲးကဟးဂီၤ ဘၣ်တဘၣ်ကလီၤတဲာ်လၢကလံၤသီၣ်ဂီၤအဃိဧါ. မ့မ့ၢ်လၢကရ့ၣ်နံၤဃီန့ၣ် တဲဝဲဒၣ် ကဘီယူၤဝဲအံၤ ဘၣ်တၢ်ဆှၢဃီၤ လၢကဟဲဒုးစၢၤ ကဟဲခးစၢၤတၢ် လၢလီၢ်ကဝီၤဖဲန့ၣ် ဘၣ်ဆၣ်နာ်က့အတၢ်န့ၣ် အလဲၤလိၣ်ကမၣ်ကလဲၣ်သ့ၣ်ညါဘၣ် လဲၤလီၤတဲာ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်ဒုး မ့ၢ်ပကနာ်အီၤဖဲလဲၣ်တပၤလဲၣ်ဒုး တဲတဘၣ်ဘၣ်. ဘၣ်ဆၣ်နာ်က့ မ့မ့ၢ်ယဲဒၣ်ဒုးယနာ်အီၤလၢကရ့ၣ်နံၤတပၤ နမ့ၢ်ယူၤလိနသးန့ၣ် နကလဲၤမၤမတၤဒုလဲၣ် လၢတၢ်ဒုးတၢ်ယၤအလီၢ်မ့ၢ်ဧါ. လၢပှၤဒုးလီၤအသးအလီၢ်န့ၣ် နကလဲၤဘၣ်မတၤဒုလဲၣ်. နသ့ၣ်ညါဒီးတၢ်ဒုးအလီၢ်န့ၣ် နမ့ၢ်ယူၤ ယဆိကမိၣ်ပှၤမ့ၢ်ယူၤလိန့ၣ် ပှၤတလဲၤလၢတၢ်ဒုးတၢ်ယၤအလီၢ်ဘၣ်. ဘၣ်မနုၤအဃိသတးလဲၣ် တၢ်ဘၣ်ယိၣ်အိၣ် နလဲၤဒီးပှၤကခးဘၣ်ဖုးနၤ တၢ်နယူၤလိထီၣ်တၢ်လီၢ်ဒီး နမ့ၢ်လဲၤယူၤလိဒီး လဲၤယူၤလိလၢတၢ်လီၢ်အဂၤသု မ့ၢ်ယၤ. အဃိသတးဒီးန့ၣ် လဲၤယူၤလိလၢတၢ်ဒုးတၢ်ယၤအလီၢ်ဒီး ယဆိကမိၣ်တမ့ၢ်ဘၣ်. ယနာ်အီၤဒီးယနာ်အီၤလၢကရ့ၣ်နံၤ ပှၤဝဲဒုးကဟဲခးလီၤတၢ်တီတီလီၤ. ဘၣ်ဆၣ်နာ်က့န့ၣ်ဒီး အတၢ်န့ၣ် တၢ်လဲၤလိၣ်ကမၣ်န့ၢ်အီၤ ကကန့ၣ်ခီ, အဃိသတးန့ၣ်ဒီး အတၢ်လီၤကၢန့ၢ်ကွံာ်အီၤန့ၣ်လီၤ. ကဲ, အဝဲအံၤန့ၣ်ဒုး ယဆိကမိၣ်သးလၢယွၤတၢ်ကစီၣ် လၢအလၢအပှဲၤဧါ, တမံၤဂ့ၤတလၢ်ဂ့ၤ ကဟးထီၣ်ကအိၣ်ဝဲဒၣ်ဒ်န့ၣ်လီၤ. ကဲ, ပာ်ဖျါဒုးသ့ၣ်ညါဆိ တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ထဲထဲအံၤလီၤ. တၢ်ဘျုး.